ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 17 သီ, 2023 ဒီးပကမၤလိသကိးလံာ်ဝံယဃ့းစက့လး အဆၢဒိၣ် 42 အဆၢဖိ 1 ပလၢ 23 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ လၢပှဲၤတီဝဲလၢဝဲစီဆှံဧၢ, တသန့ၤသးလၢပှၤနီတဂၤမူဝဲထူယိာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ကီတၢ်ခဲတၢ်တမုာ်တံာ်တာ်မ့ၢ်အိၣ်ဝဲအကလုာ်ကလုာ်, အါဝဲဒ်ပီၣ်လဲၣ်အထံအသိး, ဒီးအါဝဲဒ်မဲၢ်အိၣ်ဟီၣ်အိၣ်အသိး, ဘၣ်ဆၣ်က့န့ၣ်ဒီး နအံးထွဲကွၢ်ထွဲပှၤ, တလုၢ်ဘၢပှၤဘၣ်, တမၤဟးဂီၤပှၤဘၣ်, ဒီးပစံးဘျုးက့ၤနၤလီၤ. ကတီၢ်နၣ်ရံၣ်ပကတဲာ်ကတီၤသး ပမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, သိၣ်လိပှၤ, ဒီးဒုးဂၢၢ်ဒုးကျၢၤပှၤ လၢပတၢ်အိၣ်မူအပူၤ, ဒီးလံာ်စီဆှံတတီၤအံၤ ကဟ့ၣ်ပှၤတၢ်ထံၣ် အလၢအပှဲၤ လၢပကစၢ်အပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ဝံယဃ့းစက့လး အဆၢဒိၣ် 42 ဆၢဖိ 1 ပလၢ 23 န့ၣ်, အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် ထံကျိဖိလၢအဟဲယွၤလီၤလၢယွၤအတၢ်လုၢ်ဟံၣ်, ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယဲဒၣ်အံၤ ယမ့ၢ်ထံမူလီၤ. ပှၤလၢအအီယၤအံၤန့ၣ် တၢ်တသူလၢၤဘၣ်အသးနီတဘျီဘၣ်. အဃိသတးန့ၣ်ဒီး လၢကစၢ်ယွၤအတၢ်လုၢ်ဟံၣ်အပူၤန့ၣ် ထံကျိဖိလၢအဟဲယွၤလီၤ အိၣ်ဝဲတဘိလီၤ. ဆၢဖိ 1 ပလၢ 20, ဒီးတၢ်ဂ့ၢ်ခံမံၤတမံၤ ထံကီၢ်အဆၢတဖၣ်, အခီပညီထံကီၢ်ကဘၣ်တၢ်နီၤလီၤဒီးကီၢ်တကီၢ်ဒီးတကီၢ်န့ၣ် အိၣ်ဒီးကီၢ်ဆၢတဖၣ်အံၤန့ၣ်လီၤ. လၢ Harper Study Bible အညါပူၤဒီး other commentary ညါပူၤစ့ၢ်ကီးန့ၣ် အဝဲသ့ၣ်တဲဒၣ်တၢ်တမံၤဃီလီၤ. The river flowing from the temple, ထံကျိလၢအယွၤလီၤလၢယွၤအတၢ်လုၢ်ဟံၣ် ဆၢဖိ 1 ပလၢ 20, ဒီးခံခါတခါ the boundary of the land, အခီပညီန့ၣ် ပှၤတကလုာ်ဘၣ်တကလုာ် ပှၤတဒူၣ်ဘၣ်တဒူၣ်အိၣ်ဒီးအ boundary ဒီးအဟီၣ်ခိၣ်အကဝီၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ထံယိာ်ယွၤလီၤဒ့ၣ်ညၣ်သး, အခီပညီန့ၣ် ဒ့ၣ်ဖိညၣ်ဖိ, ဒီးသ့ၣ်မုၢ်ဝၣ်ဘိဆၢန့ၣ် ထီသးဝဲဒၣ်, အဝဲန့ၣ်မ့ၢ်လၢထံကျိလၢအယိာ်လၢအယွၤလီၤဝဲဒၣ်အံၤန့ၣ်လီၤ. ထံကီၢ်နီၤလီၤဆိၣ်ဂ့ၤဘၣ်, အခီပညီန့ၣ်န့ၣ် ထံကီၢ်တဘ့ၣ်ဘၣ်တဘ့ၣ်ဘၣ်တၢ်နီၤလီၤ ပှၤတဒူၣ်ဘၣ်တဒူၣ်လၢအဝဲသ့ၣ်ပာ်ကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါဒီးကအိၣ်မူဒီးမၤလၤကပီၤကစၢ်ယွၤအဂီၢ်အံၤန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 12 လီၤ. အဆၢဖိ 12 န့ၣ်စံးဝဲဒၣ်, ဒီးလၢထံနံၤလၢအဝဲတခီဒီးလၢအဝဲတခီန့ၣ် သ့ၣ်ကိးကလုာ်ဒဲးကမဲထီၣ်လၢတၢ်အီၣ်အဂီၢ်, ဒီးအလၣ်တလီၤဘဲဘၣ်, ဒီးအတၤသၣ်တလၢာ်ကွံာ်ဘၣ်, ကသၣ်ထီၣ်တၤသၣ်သီကိးလါဒဲးလီၤ. အခီပညီန့ၣ် လၢလံာ်လီၣ်ဖျါညါပူၤဒုဒီး ထံကျိအဝၢ်ဘးခီ လၢဝ့ၢ်ယရူၤၡလ့ၣ် ပဲတြီထံကျိအဝၢ်ဘးခီ, ထံကျိကယွၤလီၤ ထံကျိအဝၢ်ဘးခီန့ၣ် အဝဲကအိၣ်ဒီး သ့ၣ်မုၢ်ဝၣ်ဘိသ့ၣ်တဖၣ် ဒီးကသၣ်ထီၣ်ဝဲဒၣ် 12 ကလုာ် ဒီးကသၣ်ထီၣ်ဝဲဒၣ် တလါတဘျီန့ၣ်နီၤ, အတၤသၣ်န့ၣ် ကိးလါဒဲးလီၤ. 12 ကလုာ်ကသၣ်ထီၣ် 12 ကလုာ်ကသၣ်ထီၣ်ဝဲဒၣ်ကိးလါဒဲးလီၤ. အဂ့ၢ်ဒ်အံၤ, ထံတဖၣ်ယွၤလီၤလၢအလီၢ်စီဆှံအပူၤန့ၣ်လီၤ. ဒီးအတၤသၣ်ကမ့ၢ်လၢတၢ်အီၣ်အဂီၢ်, ဒီးအလၣ်လၢကသံၣ်အဂီၢ်လီၤ. ကစၢ်ယွၤဟ့ၣ်တံၢ်ဃာ် ကသံၣ်ကသီ လၢန့ဆၢၣ်တၢ်ဘၣ်တ့သ့ၣ်တဖၣ်အပူၤ, အခီပညီန့ၣ်န့ၣ် လၢဆၣ်ဖိကီၢ်ဖိအသိသ့ၣ်တဖၣ်မ့ၢ်ဂ့ၤ, ဒီးတၢ်မုာ်တၢ်ဘိ အခီပညီန့ၣ် အလၣ်အသၣ်အထူးအစီသ့ၣ်တဖၣ်မ့ၢ်ဂ့ၤအပူၤန့ၣ်ဒီး ကစၢ်ယွၤဟ့ၣ်တံၢ်ဃာ်ပှၤလၢ တၢ်ယါဘျါက့ၤ တၢ်ဆူးတၢ်ဆါကျိၤကျဲသ့ၣ်တဖၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 12 တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ဟံၣ်ညါထံယွၤဆိၣ်ဂ့ၤကျဲ, ထံကီၢ်ယွၤဟ့ၣ်နီၤလီၤနဲ တၢ်လုၢ်ဟံၣ်အမဲာ်ညါ, လၢပဲတြီ အဝဲန့ၣ် ထံကျိယွၤလီၤလီၤ. ဒီးအဝဲန့ၣ်မ့ၢ်တၢ်ဆိၣ်ဂ့ၤအကျဲလီၤ. ဒီးထံကီၢ်န့ၣ် နဘၣ်နီၤလီၤအီၤ, ဒီးအခီပညီနဘၣ်နီၤလီၤ, နတဘၣ်ပၢထဲနၤတဂၤဒီးမၤနၢၤမၤကျံၤဆီၣ်ဘံၣ်ဆီၣ်ဘၢ ပှၤဂၤဘၣ်. တၢ်ဆိၣ်ဂ့ၤန့ၣ် ဒ်သိးကယွၤလီၤဝဲဆူပှၤကိးကလုာ်ဒဲး ထံလီၢ်ကီၢ်ပူၤကိးတီၤဒဲးအဂီၢ်န့ၣ် ထံကီၢ်န့ၣ် နဘၣ်နီၤလီၤ လၢပှၤတဖုဘၣ်တဖုအတၢ်န့ၢ်သါအဂီၢ် ဒီးကဖံးအီၣ်မၤအီၣ် အခဲအံၤန့ၣ် ပှၤဆိးတ့ၢ်ဃာ် စီးပွားရေးစနစ်၊ လူမှုရေးစနစ်၊ ပညာရေးစနစ်၊ ဘာသာရေးစနစ်၊ နိုင်ငံရေးစနစ် စန့ၣ် ပှၤအဲၣ်ဒိးဆိးတ့ၢ်ဃာ် လၢပှၤတၢ်ဘူၣ်တၢ်ဘါ ပှၤတၢ်စိတၢ်ကမီၤဒီး တၢ်တလဲၤထီၣ်လဲၤထီ တၢ်နီတမံၤဘၣ်အိၣ်ဒၣ်ထဲဒၣ် တၢ်ဒုးတၢ်ယၤတၢ်သံတၢ်ပှၢ်လီၤ. အဃိသတးန့ၣ်ဒီး ပအိၣ်ဒီးဝ့ၢ်ယရူၤၡလ့ၣ်အသီ ယွၤအတၢ်လုၢ်ဟံၣ် လၢအအိၣ်ဒီးတၢ်ဆိၣ်ဂ့ၤဆိၣ်ဝါလၢပှဲၤ လၢပဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ခီၣ်ယီၢ်ယိာ်ထံ ယွၤသ့ၣ်အါ, အဝဲထံကျိလၢအယွၤလီၤဝဲန့ၣ်န့ၣ် နမ့ၢ်လဲၤဒီးနအိၣ်ဖဲနခီၣ်ဒ့, ဒီးနမ့ၢ်လဲၤဒီးအိၣ်လၢယီၢ်ဒ့, ဒီးနမ့ၢ်လဲၤဆူမဲာ်ညါဒီးအဝဲထံယိာ်လီၤဒီး အဝဲထံကျိလၢအယွၤလီၤယိာ်ဝဲဒၣ်, ယွၤလီၤဒီးသ့ၣ်လၢအဒိၣ်အထီသ့ၣ်တဖၣ်န့ၣ် ကမဲထီၣ်ကနၢပီၣ်လဲၣ် အထံဘျါ လၢပှၢ်မုၢ်ကနၢန့ၣ် ထံကျိန့ၣ် ကယွၤလီၤခီဖျိပှၢ်မုၢ်ကနၢ, ဒီးကမၤဘၣ်စီၣ်ဝဲဒၣ်ပှၢ်မုၢ်ကနၢ ဒီးသ့ၣ်ဝၣ်ဝံၤဆဲန့ၣ် ကမဲထီၣ် ဒီးကဟ့ၣ်ထီၣ်တၢ်သူတၢ်သၣ်, ပှၢ်မုၢ်ကနၢကဟ့ၣ်ထီၣ်တၢ်သူတၢ်သၣ်တမံၤတဘါ, ဒီးအဝဲန့ၣ်တၢ်ဘူၣ်ဆၣ်ဖိကီၢ်ဖိဆဲ ဒ်သိးဒီးအတၢ်န့ၣ် ပီၣ်လဲၣ်အကၤလံၤလါ အဝဲယွၤလီၤဝဲဒၣ်ဂ့ၤဒံး ယၤဒံးအကျိဝဲန့ၣ် ယွၤလီၤတဘျီဃီဒီး တၢ်မုာ်တၢ်ဘိတၢ်မဲတၢ်မါ ပီၣ်လဲၣ်အထံန့ၣ် ကဘျါက့ၤလီၤ. ပီၣ်လဲၣ်အထံလၢအဟီဒၣ်လဲာ်န့ၣ် ကဘျါက့ၤဝဲဒၣ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ အဆၢဒိၣ် 47 အဆၢဖိ 1 ပတုၤလၢ 8 လီၤ. ဒီးစိာ်ထွဲယၤဆူဟံၣ်အကျဲဆၢဒီးကွၢ်ကွၢ်, ထံထီၣ်လၢဟံၣ်အကျဲဆၢကျိထံး အဖီလာ်ဆူမုၢ်ထီၣ်တခီလီၤ. အဂ့ၢ်ဒ်အံၤ, ဟံၣ်အမဲာ်ညါ ဒိးဝဲဆူမုၢ်ထီၣ်တခီ, ဒီးထံယွၤလီၤလၢဟံၣ်အဃၢၤလၢတၢ်လုၢ်လီၢ်အကျံထံးတခီလီၤ. ဒီးစိာ်ထီၣ်ယၤလၢ ပဲတြီအကျဲဆူကလံၤစိးတခီ, ဒီးဆှၢယၤလၢ ကျဲလၢခိဆူပဲတြီလၢခိတဖျိ လၢအဖျိထီၣ်ဆူမုၢ်ထီၣ်တခီ, ဒီးကွၢ်ကွၢ်, ထံထီၣ်, ဒီးယွၤလီၤဝဲလၢအစုထွဲတခီလီၤ. ဒီးတုၤပှၤအိၣ်ဒီးပျံၤတဘိလၢအစုပူၤတဂၤန့ၣ် ဟးထီၣ်ဆူမုၢ်ထီၣ်တခီဒီးထိၣ်အပျၢ် 1000 လီၤ. ဒီးဆှၢထီၣ်ယၤလၢထံကျါ ဒီးထံတုၤပခီၣ်ဒ့လီၤ. အခီပညီထံဝဲန့ၣ်ယွၤလီၤ, ဒီးပှၤထိၣ်ထံဝဲန့ၣ် အခီပညီန့ၣ် အ scale န့ၣ်လီၤ. အခီပညီတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဒီးအနီၣ်ထိၣ် လၢကကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤ, ဒီးထံလၢအယွၤလီၤဝဲန့ၣ် ယွၤလီၤခီၣ်ဒ့လီၤ. ဒီးထိၣ်ကဒီးအပျၢ် 1000 ဒီးဆှၢယၤလၢထံကျါ, ဒီးထံယိာ်တုၤပခီၣ်လ့ၢ်ခိၣ်လီၤ. ဒီးထိၣ်ကဒီးအပျၢ် 1000 ဒီးဆှၢယၤလၢထံကျါ, ဒီးထံယိာ်တုၤပယီၢ်ဒ့လီၤ. အခီပညီန့ၣ် ထံကျိန့ၣ်ဖးလဲၢ်လီၤ. ထိၣ်ဝဲဒၣ် အခီပညီန့ၣ်န့ၣ် အပျၢ်လၢအကထိအကထိ ဘၣ်ဆၣ်ထံယီၢ်ဒ့လီၤ. အဆၢဖိ 5, ဒီးထိၣ်ကဒီးအပျၢ် 1000, ဒီးထံမ့ၢ်ထံမိၢ်ပှၢ်လၢပခီဂာ်တန့ၢ်ဘၣ်. အဂ့ၢ်ဒ်အံၤ, ထံယိာ်ဒီးထံလၢပှၤဘၣ်ပိာ်ထံ ထံမိၢ်ပှၢ်လၢပခီဂာ်တန့ၢ်ဘၣ်. အဝဲန့ၣ်ကမ့ၢ် ထံကျိတဘိလၢအဆူၣ် ဒီးထံကျိတဘိလၢအလဲၢ်, ဒီးပှၤခီဂာ်တန့ၢ် ပှၤဘၣ်ပိာ်ထံဒ်န့ၣ်စ့ၢ်နီၤ ပှၤခီဂာ်တန့ၢ်ဘၣ်. အဆၢဖိ 6, ဒီးစံးဘၣ်ယၤ, ပှၤကညီဖိခွါဧၢ, အံၤနထံၣ်လံစ့ၢ်ကီးဧါ. ဒီးစိာ်ထီၣ်ယၤ ဒီးဒုးက့ၤယၤဆူထံမိၢ်ပှၢ်အနံၤအနံၤလီၤ. ဒီးတုၤယကဂ့ၤဒီးကွၢ်ကွၢ်, သ့ၣ်အါထံးအိၣ်ဝဲလၢထံနံၤခံခီလၢာ်လီၤ. ဒီးစံးဘၣ်ယၤ, ထံတဖၣ်အံၤ ယွၤလီၤဝဲဆူကီၢ်လၢမုၢ်ထီၣ်တခီ, ဒီးယွၤလီၤဆူပှၢ်မုၢ်ကနၢ, ဒီးယွၤလီၤဆူပီၣ်လဲၣ်ပူၤလီၤ. ဒီးယွၤလီၤဆူပီၣ်လဲၣ်ပူၤ, ဒီးထံတဖၣ်ကဘျါက့ၤဝဲလီၤ. အဃိသတးန့ၣ်ဒီး တၢ်လၢအကမၤဂ့ၤက့ၤတၢ်, မၤမူက့ၤတၢ်, မၤမုာ်က့ၤတၢ်, မၤဆၢက့ၤတၢ်န့ၣ် အဝဲန့ၣ်မ့ၢ်ဒၣ် ယွၤတၢ်ဆိၣ်ဂ့ၤဆိၣ်ဝါအထံ လၢကယွၤလီၤဝဲဒၣ်လၢပတၢ်အိၣ်မူအပူၤ, တၢ်လီၢ်လၢအလါဃ့, တၢ်လီၢ်လၢအဃ့ထီ, ဒီးတၢ်လီၢ်လၢအတသူထီၣ်သးထီၣ်သ့ၣ်တဖၣ် ဒ်သိးဒီးကသူထီၣ်သးထီၣ်ဝဲန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ထံမိၢ်ဒ့ၣ်ညၣ် ဟုးပှၤအါ ထံနံသ့ၣ်သၣ်လၢ်ဆါဘျါအံၤန့ၣ်လီၤ. ထံမိၢ်ပှၢ်ညါအပူၤန့ၣ် အခီပညီဒ့ၣ်ဧိၤညၣ်ဧိၤ ယဲန့ၣ် ပှၤဟုးလၢပှၢ်, ဒီးအဝဲအံၤန့ၣ်န့ၣ် ပှၤမၤန့ၢ်ဒ့ၣ်ဧိၤညၣ်ဧိၤလၢအါအါလီၤ. ဒီးထံနံသ့ၣ်သၣ်အီၤန့ၣ်န့ၣ် သ့ၣ်န့ၣ်သၣ်ထီၣ်ဝဲဒၣ် အါကလုာ်ဒီးသ့ၣ်သၣ်န့ၣ် အခီပညီတလါတဘျီတလါတဘျီန့ၣ်သၣ်ထီၣ် တနံၤ အဃိသတးလၢညါတဲ တနံၤတဘျီသၣ်ထီၣ်ဒီးမးပအိၣ်တလၢာ်, မ့ၢ်သၣ်ဒီးတလါတဘျီ ဖီထီၣ်ဒီးတလါတဘျီန့ၣ် အဝဲဒ်ဒီး တမ့ၢ်လၢနအီၣ်ကတၢ်န့ၣ်လၢၤ အလၣ်န့ၣ်ဒီး ဂ့ၤဒၣ်လၢတၢ်ဆါကဘျါက့ၤအဂီၢ်လီၤ. အဆၢဖိ 9 ပတုၤလၢ 12 လီၤ. အဆၢဒိၣ် 9 ပတုၤလၢ 12 န့ၣ်လီၤ. ဒီးတၢ်ကမၤအသးလၢကယဲၢ်တၢ်အသးလၢအဂဲၤဝဲဖဲထံမိၢ်ပှၢ်ကဟဲတမံလၢ်လၢ်န့ၣ် ကမူဝဲလီၤ. အခီပညီန့ၣ် ပှၤလၢအဟဲဆူထံအအိၣ်န့ၣ် အဝဲကမူဝဲ, အဂံၢ်ဆူၣ်ဘါဆူၣ်ထီၣ်ဝဲလီၤ. ဒီးဒ့ၣ်ဧိၤညၣ်ဧိၤအါကလဲာ်ကအိၣ်ဖဲန့ၣ်လီၤ. အဂ့ၢ်ဒ်အံၤ, ကဘျါက့ၤဝဲလီၤ. ဒီးထံမိၢ်ပှၢ်ဟဲဝဲတပူၤလၢ်လၢ်န့ၣ် တၢ်ကမူဝဲတမံလၢ်လၢ်လီၤ. ပှၤလၢအဟဲဆူထံမိၢ်ပှၢ်ဒီးကမူလီၤ. ထံမိၢ်ပှၢ်န့ၣ် ယွၤလီၤဝဲတုၤအလီၢ်တတီၤလၢ်လၢ်စ့ၢ်ကီးန့ၣ်ဒီး တၢ်ကမူဝဲဒၣ်အံၤန့ၣ်လီၤ. အဆၢဖိ 15 ဒီးတၢ်ကမၤအသးလၢပှၤမၤညၣ်ဖိကဆၢထၢၣ်လၢအနံၤလီၤ. ဒီးဂ့ၤက့ၤဒံးပၢၢ် ဒ်ဂ့ၤက့ၤဒံးပၢၢ်လၢဂ့ၤက့ၤကလဲာ်န့ၣ် တၢ်အလီၢ်လၢပှၤကဟုးပှၤဧိၤစးဧိၤကအိၣ်လီၤ. ဒီးဒ့ၣ်ဧိၤညၣ်ဧိၤကအိၣ်ဒီးအကလုာ်ဒၣ်ဝဲအသိးန့ၣ်လီၤ. ဒီးပီၣ်လဲၣ်ဖးဒိၣ်အညၣ်အသိးန့ၣ် အါအါကလဲာ်လီၤ. မ့မ့ၢ်တၢ်ကပံာ်အလီၢ် ဒီးတၢ်ကပျၢၤတဖၣ်န့ၣ် တဘျါဘၣ်ဝဲဘၣ်, ဒီးတၢ်ကပာ်အီၤလၢအံသၣ်အဂီၢ်လီၤ. အခီပညီ တၢ်လီၢ်တနီၤနီၤ အိၣ်ဝဲဒၣ်လၢ တၢ်မၤဘျါက့ၤအီၤတန့ၢ် ဘၣ်ဆၣ်က့န့ၣ်ဒီး ကဲက့ၤဝဲဒၣ်လၢပှၤကမၤန့ၢ်အံသၣ်အဂီၢ်စ့ၢ်ကီးလီၤ. ဒီးလၢထံနံၤအဝဲတခီလၢအဝဲတခီန့ၣ် သ့ၣ်ကိးကလုာ်ဒဲးကမဲထီၣ် လၢတၢ်အီၣ်ဂီၢ်ဒီးအလၣ်တလီၤဘဲဘၣ်, ဒီးအတၤသၣ်တလၢာ်ကွံာ်ဘၣ်, ကသၣ်ထီၣ်တၤသၣ်သီ ကိးလါဒဲးလီၤ. အဝဲတလိၣ်ဝဲဒၣ်အခီပညီန့ၣ်န့ၣ် ဓာတ်မြေဩဇာ ယဲ အဝဲယဲန့ၣ် ဟဲဒၣ်လၢဒၣ် natural အဝဲ nature အသူအသၣ်အဂ့ၢ်ဒ်အံၤအထံတဖၣ် ကယွၤလီၤလၢအလီၢ်စီဆှံအပူၤန့ၣ်လီၤ. ဒီးတၤသၣ်ကမ့ၢ်လၢတၢ်အီၣ်ဂီၢ်ဒီးအလၣ်လၢကသံၣ်အဂီၢ်အံၤန့ၣ်လီၤ. အဝဲန့ၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢကလုၢ်အီၣ်လုၢ်အီပှၤ ကမၤဘျါပှၤ ကမၤအါထီၣ်ပှၤ ဒီးကမၤမူပှၤအဂီၢ်အံၤန့ၣ်လီၤ. တၢ်မၤလိ 20 လီၤ. တၢ်မၤလိသၢမံၤတမံၤန့ၣ် စိာ်ထီၣ်ထံနုာ်နီၣ်န့ၢ်သါ ကလံၤစိးမုၢ်ထီၣ် ကလံၤထံးဒီးမုၢ်နုာ် အဝဲပတဲလၢစိာ်ထီၣ်ထံနုာ်နီၣ်န့ၢ်သါ ကလံၤစိးကလံၤထံးမုၢ်နုာ်မုၢ်ထီၣ် တၢ်န့ၢ်သါလၢနဒိးန့ၢ်အီၤဆၢနဘၣ်နီၣ်လီၤလီၤ. ရ့လးဒူၣ်ဖိ, ပှၤအံၣ်စရ့လးဒူၣ်ဖိထၢဖိဒီးပှၤတခီဘီမုၢ်ဖိသ့ၣ်တဖၣ်အသိးကျါဒ်လဲၣ်န့ၣ် နဘၣ်နီၣ်လီၤ တၢ်န့ၢ်သါဝဲဆၢန့ၣ်လီၤ. အဆၢဖိ 13 ပလၢ 23 လီၤ. ကစၢ်ယွၤစံးဒ်အံၤ, မ့ၢ်တၢ်လၢအဃၢၤလၢသုဘၣ်နီၤဖးထံဂိၣ်ကီၢ်ဂိၣ် ဒ်အံၣ်စရ့လးဒူၣ် 12 ဒူၣ်အသိးလီၤ. စီၤယိၤသးကအိၣ်ဒီးအဂီၢ်ခံဂီၢ်လီၤ. အဆၢဖိ 14, ဒီးသုကန့ၢ်သါတၢ်တဒူၣ် ဒ်တဒူၣ်အသိးစုာ်စုာ်လီၤ. ကယူာ်ထီၣ်ယစုလၢယကဟ့ၣ်လီၤအီၤလၢသုပာ်တဖၣ်, ဒီးကီၢ်တဘ့ၣ်အံၤ ကလီၤဘၣ်လၢသုန့ၢ်သါတၢ်အဂီၢ်လီၤ. ဒီးအံၤမ့ၢ်ကီၢ်ဃၢၤဆူကလံၤစိးတခီလၢပီၣ်လဲၣ်ဖးဒိၣ်ဆူ ကျဲလၢဃ့သလိာ် ဒ်ပှၤလဲၤဆူစဒး, ဃမါသး, ဘ့ရိသး, စံကြံး, လၢအိၣ်ဝဲလၢဒၤမ့းစ့းအဃၢၤ ဒီးလၢဃမါသးအဃၢၤ, အဝဲပတုၤလၢစူၤရံလီၤနီၤ, တၢ်လၢ Damascus န့ၣ် အဝဲအိၣ်ဝဲဒၣ်လၢဒၣ် Syria လီၤ. စူၤရံအကီၢ်ပူၤလီၤ. ဒီးလၢဃမါသးအဃၢၤ, အဘၢၣ်စၢၤ, ဃါစ့ၣ်, ဃတံကိၣ်လၢအိၣ်ဝဲလၢဃၤရၣ်အဃၢၤလီၤ. ဒီးတၢ်အဃၢၤလၢပီၣ်လဲၣ်တခီ, အဝဲအံၤန့ၣ်လၢကလံၤစိးတခီ, ဒီးအဝဲလၢပီၣ်လဲၣ်တခီမ့ၢ် ဃစၣ်အ့နၣ်, ဖဲဒၤမ့းစ့းအဃၢၤ လၢကလံၤစိးဆူကလံၤထံးတခီန့ၣ်, ဒီးဃမါသးအဃၢၤအိၣ်ဝဲလီၤ. အံၤမ့ၢ်အဃၢၤလၢကလံၤစိးတခီန့ၣ်လီၤ. ဒီးအဃၢၤလၢမုၢ်ထီၣ်တခီ, သုဘၣ်ထိၣ် လၢဃၤရၤ ဒီးလၢဒၤမ့းစ့ဘၢၣ်စၢၤ ဒီးလၢကံလၢၤ ဒီးလၢကီၢ်အံၣ်စရ့လးဘၢၣ်စၢၤ လၢယၤဒ့ၣ်အနံၤ လၢအဃၢၤပၢၢ်လၢပီၣ်လဲၣ်မုၢ်ထီၣ်တခီလီၤ. အံၤမ့ၢ်ဃၢၤလၢမုၢ်ထီၣ်တခီလီၤ. အဆၢဖိ 19 ဒီးအဃၢၤလၢကလံၤထံးတခီဆူ ကလံၤထံးန့ၣ် ကိးလၢတၤမၤ, ပၢၢ်လၢထံအလိၤလၢကၤဒ့ၣ်အပူၤ, ပၢၢ်လၢထံမိၢ်ပှၢ်လၢပီၣ်လဲၣ်ဖးဒိၣ်အဃၢၤလီၤ. အံၤမ့ၢ်အဃၢၤလၢကလံၤထံးတခီလီၤ. 20 အဃၢၤလၢမုၢ်ထီၣ်တခီန့ၣ်လီၤ. အဆၢဖိ 18 န့ၣ်န့ၣ် အဝဲအံၤန့ၣ်န့ၣ် မုၢ်ထီၣ်တခီ, ဒီးလၢအဆၢဖိ 19 န့ၣ် ကလံၤထံးတခီ, အဆၢဖိ 20 န့ၣ် မုၢ်နုာ်တခီန့ၣ် ကမ့ၢ်ပီၣ်လဲၣ်ဖးဒိၣ်အဃၢၤ ဒီးသုကနီၤဖးကီၢ်တဘ့ၣ်အံၤအဆၢလၢသုဂီၢ်ဒ်အံၣ်စရ့လးအဒူၣ်တဖၣ်အသိးန့ၣ်လီၤ. အဆၢဖိ 21 ဒီးဖးတၢ်သတးဒီးသုကနီၤဖးကီၢ်အဆၢလၢတၢ်န့ၢ်သါလၢသုဂီၢ် လၢပှၤတခိၣ်မိၢ်ဖိလၢအိၣ်ဆိးလၢသုကျါ, အခီပညီန့ၣ်န့ၣ် တမ့ၢ်ထဲလၢပှၤအဒူၣ်ယဲန့ၣ်ဘၣ်, မ့ၢ်တခီန့ၣ် ဘၣ်ကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢပှၤတခိၣ်မိၢ်အိၣ်ဆိးလၢသုကျါ လၢအထီၣ်ဖိလၢသုကျါန့ၣ်အဂီၢ်လီၤ. အဝဲသ့ၣ်တဖၣ်န့ၣ် ကမၤအသးဒ်ပှၤအိၣ်ဖျဲၣ်လၢကီၢ်ပူၤ ပှၤလၢအံၣ်စရ့လးဖိအကျါအသိးလီၤ. ကန့ၢ်သါတၢ်ဒီးသုလၢအံၣ်စရ့လးအဒူၣ်တဖၣ်အကျါလီၤ. ဒီးတၢ်ကမၤအသးလၢဖဲဒူၣ်လၢပှၤတခိၣ်မိၢ်ဖိအိၣ်ဝဲဆိးဝဲအကျါန့ၣ် သုဘၣ်ဟ့ၣ်လီၤလၢတၢ်န့ၢ်သါဖဲန့ၣ်လီၤ. ကစၢ်ယွၤစံးဝဲဒၣ်. အဃိသတးန့ၣ် ပတၢ်အိၣ်မူန့ၣ်န့ၣ် ဒ်ထံကျိလၢအယွၤလီၤဒီးကဲထီၣ်တၢ်ဘျုးတၢ်ဖှိၣ်အသိးန့ၣ်န့ၣ် ပတၢ်အိၣ်မူန့ၣ်ကဘၣ်ယွၤလီၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ပကဘၣ်နီၤလီၤ တၢ်ဆိၣ်ဂ့ၤဆိၣ်ဝါဒီးပှၤလၢတခိၣ်မိၢ်ဖိလၢအိၣ်လၢပသိးပကျါသ့ၣ်တဖၣ် ဒၣ်လဲာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ, ပၢ်စီဆှံဧၢ, ပစံးဘျုးက့ၤနၤလီၤ. ပအိၣ်ဒီး ဝ့ၢ်စီဆှံ ဒီးအဝဲယွၤတၢ်လုၢ်ဟံၣ် ဒီးအဝဲယွၤလီၤဝဲဒၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. တၢ်ဆိၣ်ဂ့ၤန့ၣ် အိၣ်ဒၣ်လၢကစၢ်ယွၤအပူၤလီၤ. ကစၢ်ယွၤတ့လီၤပာ်လီၤတၢ်လၢထံလၢပျၢၤ ဒီးလၢခံကတၢၢ်စ့ၢ်ကီးန့ၣ် ကစၢ်ယွၤကမၤကတၢၢ်က့ၤ တၢ်လၢယွၤတၢ်ဆိၣ်ဂ့ၤဆိၣ်ဝါအပူၤ ဒီးပစံးဘျုးက့ၤနၤလီၤ. ကွၢ်က့ၤပှၤ ဆှၢပှၤဆိၣ်ဂ့ၤပှၤ ပတၢ်လဲၤခီဖျိတၢ်ကီတၢ်ခဲ တၢ်တမံၤတံာ်တာ်အိၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပကထံၣ်စိယွၤတၢ်ဆိၣ်ဂ့ၤဆိၣ်ဝါဒိၣ်အါသ့ၣ်တဖၣ်ဒီး ပကအိၣ်မူလၢယွၤလၤကပီၤအဂီၢ် ဒီးပသုတကုကစွါတဂ့ၤ, ဒီးလၢတၢ်န့ၣ်တဖၣ်အပူၤန့ၣ် ပကစံးထီၣ်ပတြၢၤကစၢ်ယွၤ ထီဘိတဘိယူၢ်ဃီအိၣ်ဒီးတၢ်နာ်တၢ်မုၢ်လၢ်အလၢပှဲၤလၢကစၢ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤ ပထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိတၢ် ပကဒိးန့ၢ်ဘၣ်က့ၤဝဲ ယွၤအဟံၣ်အတၢ်ဆိၣ်ဂ့ၤဆိၣ်ဝါလၢပှၤဒူၣ်ဖိထၢဖိကိးဒူၣ်ကိးထၢဒဲးအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယဘၣ်